ပပၢ်သးမူစီဆှံယွၤပစၢ်ဧၢ, စံးဘျုးက့ၤယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဘူးကတၢၢ်, ဒီးတနံၤညါအတီၢ်ပူၤ, မ့ၢ်ကွၢ်စးထီၣ်လၢဂီၤ တကတီၢ်ဘၣ်တကတီၢ် လၢပတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိးအပူၤဒၣ်လဲာ်, ကစၢ်အံးထွဲကွၢ်ထွဲပၢဆှၢပှၤ, တုၤလီၤလၢဆၢကတီၢ်ဒီးနၣ်ရံၣ်ခဲအံၤ, ပပာ်ဖှိၣ်ထီၣ်ဘၣ်ပသး လၢသူၣ်တဖျၢၣ်ဃီသးတဖျၢၣ်ဃီလၢကစၢ်အဂီၢ်ထံးဒ်သိးအံၤအဃိန့ၣ်ဒီးကစၢ်ဧၢ, စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်မး လၢကစၢ်ဟ့ၣ်လံပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ဆိၣ်ဂ့ၤက့ၤ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပကနၢ်ဟူအီၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤလၢတကတီၢ်ဒီးနၣ်ရံၣ်ခဲအံၤမ့ၢ်ဂ့ၤ, ဒ်န့ၣ်အသိး ဆိၣ်ဂ့ၤဘၣ်က့ၤတၢ်ထုကဖၣ်သ ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. မုၢ်ဟါနၣ်ရံၣ်အံၤ ကစၢ်ယွၤအတၢ်ကတဲာ်ကတီၤ တၢ်ဟ့ၣ်ခွဲးဟ့ၣ်ယာ်အဃိသတးဒီး ပဒိးန့ၢ်ဘၣ်ဒ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးဘၣ်လၢကစၢ်ယွၤအဂၢၤ, ပကရ့လိာ်ဘၣ်သကိးပသးလၢယွၤအဂၢၤပူၤ, ပကစံးဘျုးစံးထီၣ်ပတြၢၤသကိးဘၣ်ကစၢ်ယွၤ လၢယွၤအဂၢၤပူၤ, အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်ကတဲာ်ကတီၤဒီးဟ့ၣ်ခွဲးဟ့ၣ်ယာ်ပဝဲသ့ၣ်တဖၣ်န့ၣ်လီၤ. ဒီးဖဲလၢသရၣ်မုၣ်နီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ် တဲဝဲလၢယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ် တၢ်လၢဟဲနုာ်လီၤလၢယခိၣ်နူာ်ပူၤ, တၢ်မနုၤလဲၣ်န့ၣ် ကစၢ်ယွၤန့ၣ်ဂ့ၤဝဲဒၣ်ထီဘိလၢပဂီၢ်လီၤ. ဘၣ်သ့ၣ်သ့ၣ်လၢတၢ်အိၣ်သးအပူၤကွံာ်ဒုန့ၣ် ယွၤအတၢ်မၤဂ့ၤသ့ၣ်တဖၣ်ဘၣ်သ့ၣ်သ့ၣ် ပကပလၢၢ်ဘၣ်အီၤကအိၣ်သ့ၣ်သ့ၣ်လီၤ. ဘၣ်ဆၣ်သနာ်က့တဘျီတခီၣ်ပတပလၢၢ်ဘၣ်. ဘၣ်ဆၣ်မုၢ်မဆါတနံၤအံၤတၢ်မၤအသးန့ၣ် တခါဂ့ၤတခါဂ့ၤ ပထံၣ်ဘၣ်ထဲကစၢ်ယွၤအတၢ်မၤဂ့ၤသ့ၣ်တဖၣ်လီၤ. အဝဲအံၤမ့ၢ်ယွၤအတၢ်မၤဂ့ၤလီၤ. ကစၢ်ယွၤမၤဂ့ၤပှၤထဲလဲၣ်န့ၣ် လၢမုၢ်မဆါတနံၤတၢ်အိၣ်သး တၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် ယနာ်သပှၢ်လၢပဝဲကိးဂၤဒဲး ပကပလၢၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ကစၢ်ယွၤအကလုၢ်ကထါ လၢမ့ၢ်ကပသရၣ်မုၣ်ဖးဖျါထီၣ်ဝဲအသိးလီၤ. မ့ၢ်ဝဲဒၣ်လံာ်ထါစံးထီၣ်ပတြၢၤ 125, ဒီးပမ့ၢ်ကွၢ်လံာ်စီဆှံဝဲန့ၣ် ပှၤကွဲးထါအနီၢ်ကစၢ်ဒၣ်ဝဲ ဒ်အဝဲအတၢ်ပာ်ဖျါအသိးန့ၣ် ဖျါဒ်သိးပှၤအၢပှၤသီအိၣ်ဝဲဒၣ်တဖုလၢကဟဲမၤအၢမၤနးဝဲဒၣ်ယွၤအပှၤဂီၢ်မုၢ်ပှၤအံၣ်စရ့လးဖိ, ဘၣ်ဆၣ်သနာ်က့ဒီးအဝဲအတၢ်ကွဲးဝဲအပူၤန့ၣ် အဝဲအိၣ်ဒီးပာ်ဖျါဝဲအဝဲအတၢ်နာ် လၢအမ့ၢ်ဝဲဒၣ် တၢ်အၢတၢ်သီလၢ ပှၤအၢပှၤသီကဟဲမၤအၢမၤနးတၢ်တဖုအံၤန့ၣ် တမ့ၢ်ကစၢ်ယွၤကဟ့ၣ်အီၤအခွဲးနီတစဲးဘၣ်. တမ့ၢ်ယွၤကဟ့ၣ်အပှၤဂီၢ်မုၢ်သ့ၣ်တဖၣ်ကဟးဂီၤ လၢကတုၤလၢတၢ်ဟးဂီၤဟးဂီၤအံၤန့ၣ် တမ့ၢ်ကစၢ်ယွၤကဟ့ၣ်ဝဲဒၣ်အခွဲးဘၣ်န့ၣ်လီၤ. အါန့ၢ်အန့ၣ်န့ၣ် ကစၢ်ယွၤကသူၣ်ဒဲဝးတရံးဝဲဒၣ်အပှၤဂီၢ်မုၢ်သ့ၣ်တဖၣ် ဒီးအဝဲဒိလီၤဝဲဒ်ယရူၤၡလ့ၣ် ဒ်ကစၢၢ်ကလိအိၣ်ဝးတရံးဝဲဒၣ်ယရူၤၡလ့ၣ်အသိးန့ၣ် ကစၢ်ယွၤကသူၣ်ဒဲဝးတရံးဝဲဒၣ်အပှၤဂီၢ်မုၢ်သ့ၣ်တဖၣ်ဒ်န့ၣ်အသိးန့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးလၢမုၢ်မဆါတနံၤလီၤ. အဝဲကစၢ်ယွၤသူၣ်ဒဲဝးတရံးပှၤန့ၣ် ယဆိကမိၣ်ပအၢၣ်လီၤကိးဂၤဒဲးလီၤ. ကစၢ်ယွၤသူၣ်ဒဲဝးတရံးပှၤလီၤ. တၢ်အိၣ်လၢပခိၣ်ပဃၢၤ တၢ်မၤအသးပနၢ်ဟူလီၤ. တၢ်သီၣ်တၢ်သဲသ့ၣ်တဖၣ်ပနၢ်ဟူလီၤ. ဘၣ်ဆၣ်သနာ်က့ဒီးအဝဲပအိၣ်ဘၣ်လၢကစၢ်ယွၤအတၢ်သူၣ်ဒဲဝးတရံးအပူၤအံၤန့ၣ် ယဆိကမိၣ်ပကပလၢၢ်ဘၣ်ဝဲဒၣ်ကိးဂၤဒဲးန့ၣ်လီၤ. ဒီးပမ့ၢ်ကွၢ်ပှၤကွဲးထါအနီၢ်ကစၢ်ဒၣ်ဝဲန့ၣ်ဖဲန့ၣ် အဝဲပာ်ဖျါထီၣ်စ့ၢ်ကီးဝဲတၢ်တမံၤလၢပှၤလၢအသန့ၤအသးလၢကစၢ်ယွၤန့ၣ် တဟူးတဝးဘၣ်, တဟူးတဝးဘၣ်. အဝဲလီၤဂာ်ဒ် အိၣ်ဂၢၢ်ဆိးကျၢၤဝဲ, ဒီးကမၤအသးဒ်ကစၢၢ်စံယိၣ်အသိးလီၤ. အခီပညီတၢ်မနုၤမးမၤဟးဂီၤအီၤတန့ၢ်ဘၣ်, တၢ်မနုၤမးသုးကွံာ်အီၤတန့ၢ်ဘၣ်, တၢ်မနုၤမးဟဲမၤပျံၤမၤဖုးအီၤတန့ၢ်ဘၣ်, ပှၤလၢအသန့ၤအသးလၢကစၢ်ယွၤန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ ပှၤကွဲးလံာ်ထါစံးထီၣ်ပတြၢၤအံၤအတၢ်ကွဲးအဖီခိၣ်ဒီးပပလၢၢ်ဘၣ်လီၤ. ကစၢ်ယွၤအိၣ်ဒီးအတၢ်ဒီသဒၢ အိၣ်ဒီးအတၢ်မၤစၢၤလၢလၢပှဲၤပှဲၤလၢအပှၤဂီၢ်မုၢ်သ့ၣ်တဖၣ်အဂီၢ်, ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိး, ဒီးတကးဘၣ် ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်န့ၣ် အတၢ်အိၣ်မူတဟးဂီၤဘၣ်ဝဲဘၣ်, ကအိၣ်ဂၢၢ်ဆိးကျၢၤဝဲဒၣ်ထီဘိန့ၣ်လီၤ. ဒီးအဃိသတးဒီးပထံၣ်ဘၣ်လၢကစၢ်ယွၤမ့ၢ်ယွၤတဂၤလၢ ပနာ်န့ၢ်အီၤသ့လၢတၢ်အိၣ်သးတၢ်ဆၢကတီၢ်ကိးကတီၢ်ဒဲးအပူၤန့ၣ်လီၤ. ဒီးပမ့ၢ်ကွၢ်ဒ်ပှၤကွဲးလံာ်ထါစံးထီၣ်ပတြၢၤအတၢ်ပာ်ဖျါအသိးန့ၣ်, ယအဲၣ်ဒိးနီၤဖးဝဲဒၣ်လံာ်ဝဲအံၤတၢ်နီၤဖးဖိသၢဘီလီၤ. ပမ့ၢ်ကွၢ်လၢအဆၢဖိ 2 ဖဲန့ၣ်န့ၣ် ယအဲၣ်ဒိးပာ်ဖျါလၢကစၢ်ယွၤန့ၣ်မ့ၢ်ပှၤလၢအဒီသဒၢပှၤလီၤ. ပနာ်န့ၢ်အဝဲဒၣ်သ့လၢလၢပှဲၤပှဲၤလၢမ့ၢ်လၢအဝဲဒီသဒၢပှၤန့ၣ်လီၤ. လံာ်စီဆှံပာ်ဖျါဝဲဒ်လဲၣ်, ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ်တုၤအံၤဆူညါအစိၤစိၤဃၣ်ဃၣ်လီၤ. ပမ့ၢ်ကွၢ် ယရူၤၡလ့ၣ်အဝဲအတၢ်အိၣ်သူၣ်လီၤအသးန့ၣ် မ့ၢ်ပမ့ၢ်ကွၢ်လၢ ပကတဲလဲၣ် ပထဝီအနေအထားအရန့ၣ် မ့ၢ်တၢ်လီၢ်လၢအဘၣ် အိၣ်လၢကစၢၢ်ကလိအသးကံၢ်ပူၤ, ဒီးအခီပညီ ဒုၣ်ဒါသ့ၣ်တဖၣ်မ့ၢ်ကဟဲဒုးထီဒါအီၤဒၣ်လဲာ်န့ၣ် တညီဘၣ်. အဝဲသ့ၣ်အိၣ်ဘၣ် ဝ့ၢ်ယရူၤၡလ့ၣ်အိၣ်ဘၣ်ဝဲဒၣ်တၢ်လီၢ်လၢအဘံၣ်အဘၢ, အိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. မ့ၢ် ဒီးပမ့ၢ်ကွၢ်စ့ၢ်ကီး အဝဲမ့ၢ်တၢ်ဆိၣ်ဂ့ၤဖးဒိၣ်တခါလၢကစၢ်ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်, ခီဖျိလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်ဒီသဒၢလၢလၢပှဲၤပှဲၤ လၢကစၢ်ယွၤအတၢ်ကတဲာ်ကတီၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် ဒီးပအဲၣ်ဒိးတဲစ့ၢ်ကီးလၢမုၢ်မဆါတနံၤတၢ်အိၣ်သးသ့ၣ်တဖၣ်အဖီခိၣ်စ့ၢ်ကီး ပထံၣ်လၢကစၢ်ယွၤ အဝဲဒီတဒၢဝဲဒၣ်အပှၤဂီၢ်မုၢ်သ့ၣ်တဖၣ်, ကစၢ်ယွၤအိၣ်ဘူးဒီးပှၤဘူးဘူးတံၢ်တံၢ်လီၤ. တဘျီတခီၣ်လၢ ပဝဲပှၤကညီအမဲာ်ချံ ဖဲလၢပမဲာ်ချံန့ၣ် ပ focus ဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤအခါဒုန့ၣ်ဘၣ်သ့ၣ်သ့ၣ် ပတထံၣ်ဝဲဒၣ်ကစၢ်ယွၤအတၢ်ဒီတဒၢဘၣ်သ့ၣ်သ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလၢကစၢ်ယွၤဒုန့ၣ်အိၣ်လၢပထံၣ်ဘၣ်အလီၢ်မ့ၢ်ဂ့ၤ တထံၣ်ဘၣ်အလီၢ်မ့ၢ်ဂ့ၤ အဝဲအိၣ်ဒီးအတၢ်ဒီတဒၢပှၤလၢလၢပှဲၤပှဲၤအဂ့ၢ်န့ၣ် ပကထံၣ်ဘၣ်ဖဲ လံာ်ခံစီၤပၤအဆၢဒိၣ် 6 ဖဲန့ၣ် တၢ်ဂ့ၢ်ဖိတခါလၢအပာ်ဖျါဝဲဒၣ် ဖဲလၢ စူၤရံအစီၤပၤအနီၢ်ကစၢ်ဒၣ်ဝဲ အဝဲဟဲထီဒါဝဲဒၣ်အံၣ်စရ့လး အဝဲသ့ၣ်အိၣ်ဒီးတၢ်ကူၣ်အၢ တၢ်ကူၣ်ခူသူၣ် ပကတဲလဲၣ် အ strategy လၢကဒုးတၢ်ဒီးအံၣ်စရ့လးဒ်လဲၣ်ဒ်လဲၣ် ကခိးခူသူၣ်အီၤ ကမၤ ဒ်သိးကမၤနၢၤဝဲအဂီၢ် ခိးခူသူၣ်အီၤ ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖျါလၢအသ့ၣ်ညါဝဲဒၣ် အဝဲသ့ၣ်အတၢ်ကူၣ်ခူသူၣ်အံၤထီဘိလီၤ. ဒီးလၢခံကတၢၢ်န့ၣ် အဝဲသံကွၢ်ဝဲဒၣ်ဒီး သ့ၣ်ညါဝဲဒၣ်လီၤ. ပှၤအိၣ်ဝဲတဂၤလၢအံၣ်စရ့လးအကျါလၢအမ့ၢ်ဝဲဒၣ်ကစၢ်ယွၤအပှၤဃုထၢ လၢအမ့ၢ်ဝဲဒၣ်စီၤအလံၤၡါ လၢကစၢ်ယွၤဒုးနဲၣ်ဝဲဒၣ် စူၤရံအတၢ်ခူသူၣ်အံၤ ဒီးအဝဲသ့ၣ်ညါဒီးအဝဲမၢလီၤဝဲဒၣ် အပှၤသုးမုၢ်သံၣ်ဘိသ့ၣ်တဖၣ် လ့ၤကဟးပှၤဂီၢ်မုၢ်ဂီၢ်ပၤ လၢကလဲၤဒီးဖီၣ်န့ၢ်ဝဲဒၣ် စီၤအလံၤၡါန့ၣ်လီၤ. ပမ့ၢ်ကွၢ်ဖဲ ခံစီၤပၤအဆၢဒိၣ် 6 အဆၢဖိ 15 ဖဲန့ၣ်န့ၣ် ဖဲလၢစီၤအလံၤၡါအခ့အပှၤလၢအမ့ၢ်စီၤက့ၤဃစံ အဝဲထံၣ်ဝဲဒၣ် အဝဲဂဲၤဆၢထၢၣ် တဘျီထီၣ်လၢတၢ်ချၢ ဒီးထံၣ်ဝဲလၢသုးမုၢ်ဃုာ်ဒီးကသ့ၣ် ဒီးလ့ၣ်ကဟၣ်ကဝီၤဃာ်ဝဲဒၣ်ဝ့ၢ်န့ၣ်လီၤ. ဒီးအဝဲတဲဝဲဒၣ်ဒ်လဲၣ်န့ၣ် ပကမၤဒ်လဲၣ်နီၤ, အဝဲပျံၤတၢ်လီၤ ပကမၤဒ်လဲၣ်နီၤ. မ့ၢ်သနီၤ ဖဲလၢတၢ်သ့ၣ်တဖၣ်အံၤ ပထံၣ်အီၤ နးနးယၤယၤလီၤ. ပှၤကဟဲဒုးပှၤ ပှၤကဟဲဖီၣ်န့ၢ်ပှၤ ပှၤဟဲမၤအါအါဂီၢ်မုၢ်ဂီၢ်ပၤ, ပထံၣ်အီၤန့ၣ် ပကပျံၤဒၣ်တၢ်သပှၢ်ကတၢၢ်န့ၣ် အဝဲပသမၢအလီၢ်တအိၣ်ဘၣ်. ဘၣ်ဆၣ်ဖဲန့ၣ်ဝံတဲဆၢအီၤလၢ ပျံၤတၢ်တဂ့ၤနီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်လီၤ. ဘၣ်ဆၣ်စီၤက့ၤဃစံတထံၣ်ဝဲဘၣ်နီၤ, အဝဲတထံၣ်ဝဲဘၣ်. ဘၣ်မနုၤလဲၣ်န့ၣ် အဝဲထံၣ်ဒၣ် ပှၤလၢအဟဲဂီၢ်မုၢ်ဂီၢ်ပၤ, တၢ်ပျံၤတၢ်ဖုးသ့ၣ်တဖၣ်အံၤ, တၢ်လၢအထံၣ်ဘၣ်ဝဲသ့ၣ်တဖၣ်အံၤ, မၤပျံၤမၤဖုးအသူၣ်အသးဆၢကတီၢ်န့ၣ် ဝံတဲဝဲဒၣ် ပှၤအိၣ်ဒီးပှၤအံၤအါန့ၢ်ပှၤအိၣ်ဒီးအီၤတက့ၢ်တၢ်သ့ၣ်တဖၣ်န့ၣ် အဝဲတထံၣ်ဝဲဘၣ်. ဖဲန့ၣ်ဝံဘါထုကဖၣ်ဒီးတဲဝဲဒၣ် အိးထီၣ်အမဲာ်ဒ်သိးကထံၣ်တၢ်တက့ၢ်. ဖဲန့ၣ် ကစၢ်ယွၤအိးထီၣ်ဝဲဒၣ် စီၤက့ၤဃစံအမဲာ်ဒီး အဝဲထံၣ်ဝဲဒၣ်လၢကစၢၢ်ကလိန့ၣ်ပှဲၤဒီး ကသ့ၣ်မ့ၣ်အူ, လ့ၣ်ကဟၣ်မ့ၣ်အူ အိၣ်ဝးတရံးဝဲဒၣ်အဝဲသ့ၣ်န့ၣ်လီၤ. အဝဲအံၤစ့ၢ်ကီး ပထံၣ်ဘၣ်လၢ ပသ့ၣ်ညါသ့လၢ တမ့ၢ်ဖဲလၢပထံၣ်အီၤအလီၢ်ဘၣ်, လၢပတထံၣ်အလီၢ်ဘၣ်အပူၤစ့ၢ်ကီး ကစၢ်ယွၤအိၣ်ဒီးအတၢ်တဒီတဒၢပဝဲလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဖဲအံၤစ့ၢ်ကီး တၢ်လၢအသိၣ်လိပှၤ ဖဲလၢတၢ်ကိၢ်တၢ်ဂီၤ တၢ်ကီတၢ်ခဲအံၤန့ၣ် ပထံၣ်အီၤဒိၣ်အဆၢကတီၢ်န့ၣ် ကစၢ်ယွၤအတၢ်ဒီတဒၢန့ၣ် ဘၣ်သ့ၣ်သ့ၣ် ကလီၤမၢ်လၢပမဲာ်ချံတၢ်ထံၣ်, ပသးပ့ၤနီၣ်ကွံာ်အီၤကသ့လီၤ. ပတသ့ၣ်နီၣ်ထီၣ်ပသးပ့ၤနီၣ်ဘၣ်တဘျီတခီၣ်လၢကစၢ်ယွၤန့ၣ် ဒီတဒၢပှၤသ့ဖဲလၢ တၢ်ကီတၢ်ခဲ, တၢ်မၤပျံၤမၤဖုးသ့ၣ်တဖၣ်အံၤ ဟဲဘူၣ်ထီၣ်ဘူၣ်ထီၣ်ဒီးပှၤဟဲသုးဘူးအဝဲ ပဘၣ်ပာ်သူၣ်ပာ်သး, ပဘၣ်သ့ၣ်နီၣ်လၢကစၢ်ယွၤဒ်န့ၣ် အိၣ်ဝဲဒၣ်ထီဘိလၢကဒီတဒၢပှၤန့ၣ်လီၤ. တဘျီတခီၣ် ပကဘၣ်သဂၢၢ်ဒီးတၢ်ကီတၢ်ခဲလီၤ. ပမ့ၢ်ကွၢ် အဲၣ်ဒိးဟ့ၣ်ဒိစ့ၢ်ကီးတဘျီတခီၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပမ့မ့ၢ်ပှၤသ့ၣ်တဖၣ်လၢ အအိၣ်သုးဘူးအသးဒီးကစၢ်ယွၤန့ၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် ဟဲမၤပျံၤမၤဖုးပှၤတန့ၢ်တသ့ဘၣ်န့ၣ်လီၤ. ပမ့ၢ်ဘၣ်ဟ့ၣ်ဒိန့ၣ် ဖိသၣ်အဒိဖိသၣ်ဖိတဂၤ ကဟးဒီးအမိၢ်လၢပှၤအါပှၤတီၢ်အကျါ ပှၤအါကံအကျါ, ဘၣ်ဆၣ်သနာ်က့န့ၣ် အဝဲန့ၣ် မ့တမ့ၢ်ဘၣ်လၢ ပျၢ်လီၤကွံာ်အမိၢ်အပၢ်အစုန့ၣ် လီၤမၢ်ကွံာ်အီၤတသ့ဘၣ်, တၢ်ကီတၢ်ခဲတုၤအိၣ်အီၤတသ့ဘၣ်အသိးလီၤ. ပဝဲသ့ၣ်တဖၣ်စ့ၢ်ကီး တၢ်ကီတၢ်ခဲကအိၣ်ဒၣ်ထဲလဲၣ်ထဲလဲၣ်, မ့တမ့ၢ်ဘၣ်လၢ ပယံၤဒီးကစၢ်ယွၤန့ၣ် တ တၢ်ကီတၢ်ခဲဟဲမၤနၢၤပှၤတသ့နီတမံၤဘၣ်နီၤ. ပမ့ၢ်အိၣ်ဘူးဒီးကစၢ်ယွၤသပှၢ်ကတၢၢ်န့ၣ်နီၤ တၢ်ကီတၢ်ခဲကအိၣ်ဝဲဒၣ်ဂီၢ်မုၢ်ဂီၢ်ပၤ ပဒုၣ်ပဒါသ့ၣ်တဖၣ် ကဟဲသုးထီၣ်အသးဘူးထီၣ်ဘူးထီၣ်ဒၣ်လဲာ်ဘၣ်ဆၣ်သနာ်က့န့ၣ်နီၤ ကစၢ်ယွၤကအိၣ်ဒီးတၢ်ဒီတဒၢလၢပှဲၤလၢပဂီၢ်န့ၣ်နီၤ ပမၤလိဘၣ်စ့ၢ်ကီးဖဲအံၤန့ၣ်လီၤ. ဒီးတၢ်ခံခါတခါလၢ ပှၤကွဲးထါအတၢ်ပာ်ဖျါအပူၤလၢအဆၢဖိ 3 ဖဲန့ၣ်တဲဝဲဒၣ်, အဂ့ၢ်ဒ်အံၤ, ပှၤအၢပှၤသီအနီၣ်ထူၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်နီၤ. အခီပညီဖဲတၢ်လၢပထံၣ်န့ၣ် တၢ်လၢ ပကတဲလဲၣ် လၢယွၤအပှၤဂီၢ်မုၢ်အဂီၢ်န့ၣ် တၢ်အၢတၢ်သီန့ၣ် ကစၢ်ယွၤတပျဲကဘၣ်အဝဲသ့ၣ်ဘၣ်. အခီပညီ တၢ်လၢ ပတူၢ်တန့ၢ်ဖီၣ်တဝးသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤတဒုးလဲၤခီဖျိဘၣ်ပှၤစ့ၢ်ကီး ပပလၢၢ်ဘၣ်ဖဲအံၤလီၤ. တၢ်လၢကဘၣ် တၢ်အၢတၢ်သီလၢဟဲကဟဲဘၣ်အပှၤဂီၢ်မုၢ်သ့ၣ်တဖၣ်န့ၣ် ယွၤတဒုးတူၢ်ဝဲဘၣ်န့ၣ်လီၤ. ဖဲန့ၣ် ပှၤကွဲးထါတဲဝဲဒၣ်ဒ်လဲၣ်, ပှၤအၢပှၤသီအနီၣ်ထူၣ်န့ၣ် တအိၣ်ဆိးဘၣ်လၢယွၤအပှၤဂီၢ်မုၢ်အလိၤဘၣ်နီၤ. တၢ်အဂ့ၢ်အခၢးလၢကစၢ်ယွၤတပျဲအပှၤဂီၢ်မုၢ်ဘၣ်တၢ်မၤနၢၤအီၤန့ၣ်နီၤ ကစၢ်ယွၤတအဲၣ်ဒိးဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ်နီၤ ကဘၣ်တၢ်မၤနၢၤအီၤလၢတၢ်အၢတၢ်သီအစိကမီၤ လၢအဃၣ်ဃုာ်သးဒီးတၢ်အၢတၢ်သီအဃိဘၣ်န့ၣ်လီၤ. ပမ့ၢ်ကွၢ်ဖဲ လံာ် 1 ကရံၣ်သူး အဆၢဒိၣ် 10 အဆၢဖိ 13 ဖဲန့ၣ် စီၤပီလူး အဝဲပာ်ဖျါဝဲဒ်လဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီးတၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. ပမ့ၢ်ကွၢ်ဒုန့ၣ် တၢ်ကီတၢ်ခဲဒုကဟဲသပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢပတူၢ်တန့ၢ်ခီၣ်တကဲန့ၣ် ကစၢ်ယွၤတဒုးတူၢ်ပှၤဘၣ်လၢတၢ်ကီတၢ်ခဲတၢ်ချုးခံနီၢ်သးအပူၤဒၣ်လဲာ်န့ၣ် ကစၢ်ယွၤကကတဲာ်ကတီၤန့ၢ်ဝဲဒၣ်ကျဲတဘိလၢပကထူၣ်ဖျဲးအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ် 2 မိၤၡ့အဆၢဒိၣ် 10, လံာ် 2 မိၤၡ့အဆၢဒိၣ် 10 အဆၢဖိ 10 တုၤလၢ 14 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မၤအသး လၢဖဲလၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဟဲက့ၤထွးထီၣ်လၢ ကီၢ်အဲၤကူပတူးလၢကုၢ်အလီၢ် ခီဖျိလၢစီၤမိၤၡ့အတၢ်ထုးထီၣ်အီၤ, ခီဖျိလၢကစၢ်ယွၤအတၢ်မၤပူၤမၤဖျဲးန့ၣ် အဝဲသ့ၣ်ဟဲက့ၤထွးထီၣ်တယံာ်တမီၢ်ဘၣ်ဒီး ဟဲက့ၤတုၤလၢပီၣ်လဲၣ်ဂီၤ ပကတဲလၢပီၣ်လဲၣ်ဂီၤအကၢၢ်ခိၣ်လီၤ. ဖဲန့ၣ်လၢအလီၢ်ခံအီၤန့ၣ် ဖၤရိၤအသုးမုၢ်သ့ၣ်တဖၣ်ဟဲလူၤပိာ်ထွဲအီၤလီၤ. ဖဲန့ၣ်န့ၣ် တၢ်မၤအသးဒီးပှၤအံၣ်စရ့လးဖိအံၤ ပဆိကမိၣ်ကွၢ်သ့လီၤ. ပမဲာ်ညါပကဃ့ၢ်အဂီၢ်တၢ်လီၢ်တအိၣ်ဘၣ်. ပမ့ၢ်ကွၢ်လၢအကပိာ်ကပၤ လၢမဲာ်ညါအီၤကဃ့ၢ်တၢ်လီၢ်တအိၣ် လၢလီၢ်ကပၤနာ်က့ ဃ့ၢ်တသ့သ့ လ့တပၤဃ့ၢ်တသ့ ဆူစံာ်ဆူထွဲ တၢ်မၤစၢၤတအိၣ်လၢၤနီတမံၤ လီၢ်ခံအီၤနာ်က့န့ၣ် တၢ်ကီတၢ်ခဲဘူးထီၣ်ဘူးထီၣ်ဒီးအီၤလီၤ. အဝဲသ့ၣ်ကပျံၤတၢ်ထဲလဲၣ်. စီၤမိၤၡ့တဲအီၤဒ်လဲၣ်န့ၣ် ပှၤပျံၤတဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလၢ အကမၤန့ၢ်သုလၢမုၢ်မဆါတနံၤအံၤတက့ၢ်. ပျံၤတဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလၢ ကမၤန့ၢ်သုလၢမုၢ်မဆါတနံၤတက့ၢ်. ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဘၣ်လဲၤတူၢ်တၢ်လၢ ကီၢ်အဲၤကူပတူးပူၤ လၢအနံၣ်လၢအကယၤ အဝဲသ့ၣ်ဘၣ်တူၢ်တၢ်ဒ်လဲၣ်ဒ်န့ၣ် အနီၢ်ကစၢ်ဒၣ်ဝဲ ကသ့ၣ်ညါဝဲအဒိၣ်ကတၢၢ်လီၤ. ကဘၣ်တၢ်မၤအၢမၤနးအီၤ, ဘၣ်တၢ်မၢဆူၣ်မၢနၢၤအီၤ, ဘၣ်တၢ်အဲၣ်နၢၤဆီၣ်ဘၢအီၤ, ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် အဝဲသ့ၣ်တူၢ်ဝဲ ကကီဒိၣ်မးလီၤ. ဒီးတကးဒံးဘၣ် ခဲအံၤတၢ်လၢအဟဲလူၤပိာ်ထီၣ်ထွဲထီၣ်အခံန့ၣ် တမ့ၢ်တၢ်လၢပကတဲလဲၣ်အိၣ်ဒၣ်လၢအလီၢ်ဘၣ်. တၢ်တခါလၢဟဲဘူးထီၣ်ဘူးထီၣ်ဒီးအီၤ, ဟဲဘူးထီၣ်ဘူးထီၣ်ဒီးအီၤ, ဒီးပှၤသ့ၣ်တဖၣ်အံၤန့ၣ် ဟဲနာ်က့န့ၣ် တမ့ၢ်ပှၤစှၤဒံစှၤဂၤဘၣ်, ပှၤဂီၢ်မုၢ်ဂီၢ်ပၤ ပှၤအါဒိၣ်မး. စရီအခီပညီတၢ်လၢအဟဲဘူးထီၣ်ဒီးပှၤအံၣ်စရ့လးဖိလၢအမ့ၢ်တၢ်ကီတၢ်ခဲတခါအံၤန့ၣ် တမ့ၢ်တၢ်ဆံးဆံးဖိဘၣ်. ဒီးတၢ်လၢအဝဲသ့ၣ်လဲၤခီဖျိတ့ၢ်ဘၣ်နာ်က့ တမ့ၢ်တၢ်လၢအမုာ်အလၤလၢအဝဲသ့ၣ်အဂီၢ်ဘၣ်. အဃိသတးဒီးအဝဲသ့ၣ်ကအိၣ်ဒီးတၢ်ပျံၤတၢ်ဖုးထဲလဲၣ်. ဘၣ်ဆၣ်သနာ်က့ဒီး စီၤမိၤၡ့တဲအီၤလီၤ, ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ကစၢ်ယွၤအတၢ်အုၣ်က့ၤခီၣ်က့ၤ လၢအကမၤန့ၢ်သုလၢမုၢ်မဆါတနံၤတက့ၢ်. အဃိသတးဒီးဖဲအံၤစ့ၢ်ကီးတၢ်ဒုးသ့ၣ်နီၣ်ပှၤလီၤ. တၢ်ကီတၢ်ခဲဒုးဘၣ်သ့ၣ်သ့ၣ် ကဟဲဘူးထီၣ်ဘူးထီၣ်ဒီးပှၤလီၤ. တၢ်မၤ တၢ်လီၤပျံၤလီၤဖုးသ့ၣ်တဖၣ် ပတတဲဒ်လၢတၢ်အဂုၤအဂၤဘၣ် မုၢ်မဆါတနံၤအံၤ တၢ်လၢပလဲၤခီဖျိအတနံၤတနံၤန့ၣ် မၤသးကီထီၣ်ကီထီၣ်တစဲးတစဲးလီၤ. ဘၣ်ဆၣ်တၢ်လၢတၢ်ကီအံၤပူၤန့ၣ် ကစၢ်ယွၤအတၢ်ဆိၣ်ဂ့ၤနာ်က့န့ၣ် တလီၤစှၤဘၣ်န့ၣ် ယဆိကမိၣ်ပကပလၢၢ်ဘၣ်လီၤ. အဒိၣ်ကတၢၢ်ပတဲ တၢ်ပှ့ၤတၢ်ကလံၤခဲအံၤန့ၣ် ပမ့ၢ်လဲၤလၢစ့ညါပူၤမး ပသံကွၢ် အဝဲအပှ့ၤထဲလဲၣ်န့ၣ် ပှၤဆါတၢ်တရၢ နံၤကမှံန့ၣ် နံၤကမှံ အဝဲသ့ၣ်တဲဝဲဒ်လဲၣ်, ပြောရမှာလည်း အားနာတယ် ဝဲလၢပသ့ၣ်ညါတဘျီဃီလီၤ. ဒီးပတဲလီၤတၢ်ပှ့ၤတၢ်ကျ့ၤန့ၣ် ဖျါလၢထီၣ်က့ၤဒ် ခံဆးသၢဆးဒ်အါန့ၢ်အပူၤကွံာ် ဘၣ်ဆၣ်သနာ်က့ တၢ်တခါလၢယဆိကမိၣ်ကွၢ်က့ၤ ဘၣ်ဆၣ်ပအီၣ်န့ၢ်ဒ် ပအီၣ်တၢ်အီတၢ်န့ၢ်ဒ် ပသူဘၣ်စဲဘၣ်တၢ်န့ၢ်ဒ်အပူၤကွံာ်အသိးလီၤ. အဝဲအံၤပအဲၣ်ဒိးတဲလဲၣ် ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးဒ်န့ၣ်အသိးလီၤ တၢ်ကီတၢ်ခဲလၢကဟဲဒိးန့ၢ်အနံၤဘၣ်သ့ၣ်သ့ၣ် ကအိၣ်ဒံးဝဲဒၣ်လီၤ. ဘၣ်ဆၣ်သနာ်က့ဒီး ဒ်လံာ်ထါစံးထီၣ်ပှၤကွဲးထါပာ်ဖျါဝဲအသိးလီၤ. တၢ်အၢတၢ်သီန့ၣ် ပှၤအၢပှၤသီအနီၣ်ထိၣ်န့ၣ် တအိၣ်ဆိးဘၣ်လၢပှၤအတီအလိၤအလီၢ်ဘၣ်. အဃိသတးန့ၣ် တၢ်အၢတၢ်သီဒ်န့ၣ် ကစၢ်ယွၤတပျဲ ကမၤနၢၤ ကမၤဟးဂီၤဝဲဒၣ် ယွၤအပှၤဂီၢ်မုၢ်တဖၣ်ဘၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးတၢ်ဂ့ၢ်တခါလၢအမၤသးဖဲလံာ်ခံကွဲးနီၣ်တၢ်အဆၢဒိၣ် 20 ဖဲန့ၣ်လီၤ. မ့ၢ်ဝဲဒၣ်စီၤပၤ ယဟိၤၡဖးပၢတၢ်အဆၢကတီၢ်လီၤ. ဒီးအဝဲပၢတၢ်အဆၢကတီၢ်လၢယူဒၤဖိဆၢကတီၢ်န့ၣ် တၢ်စံးဝဲဒၣ်လၢ ပှၤမိၤအးဖိ, ပှၤအမိၣ်ဖိ, ပှၤမုနးဖိသ့ၣ်တဖၣ် ဟဲဝးတရံးဃာ်အီၤလၢကဟဲဒုးတၢ်ဒီးအီၤလီၤ. စီၤပၤယဟိၤၡဖးအနီၢ်ကစၢ်ဒၣ်ဝဲအိၣ်ဒီးတၢ်ပျံၤတၢ်ဖုးလီၤ. ပျံၤတၢ်လီၤ. ဒီးလၢတၢ်ပျံၤတၢ်ဖုးအပူၤန့ၣ် အဝဲမၤတၢ်မနုၤလဲၣ်. ပမ့ၢ်ကွၢ်ဖဲအဆၢဖိ 3 ဖဲန့ၣ် အဝဲတဲပာ်ဖျါဒ်လဲၣ်, ဒီးဃၣ်အသးဒ်သိးအကဃုယွၤလီၤ. ဒီးကိးထီၣ်တၢ်ဒုးတၢ်အီၣ်လၢပှၤယူဒၤဖိခဲလၢာ်အကျါလီၤ. ဖဲန့ၣ်အဝဲတၢ်လၢစီၤပၤယဟိၤၡဖးမၤဝဲအဆိကတၢၢ် ဖဲလၢတၢ်ကီတၢ်ခဲအံၤ ဟဲဝးတရံးအီၤန့ၣ် အဝဲဃုယွၤလီၤ. ဒုးတၢ်အီၣ်ဃုာ်ဒီး အပှၤခူဖိဝ့ၢ်ဖိ အထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးဖဲအဆၢဖိ 12 ဖဲန့ၣ်စ့ၢ်ကီး ပကထံၣ်ဘၣ်လီၤ. အဝဲအနီၢ်ကစၢ်ဒၣ်ဝဲ အၢၣ်လီၤစ့ၢ်ကီး ဒ်ပှၤကညီအသိးအိၣ်ဒီးတၢ်ဂံၢ်စၢ်ဘါစၢ်လီၤ. တပာ်ဂံၢ်ပာ်ဘါလီၤအနီၢ်ခိ, တပာ်ဂံၢ်ပာ်ဘါ မ့ၢ်ကဘၣ်သ့ၣ်သ့ၣ် အပှၤသုးမုၢ်သံၣ်ဘိကအိၣ် တၢ်စုကဝဲၤလၢကဒုးတၢ်သ့ၣ်တဖၣ်ကအိၣ်ဝဲသ့ၣ်, ဘၣ်ဆၣ်သနာ်က့ဒီး အဝဲတဲအဂ့ၢ်ဒ်အံၤ, ပဂံၢ်ပဘါတအိၣ်ဘၣ်. ပဂံၢ်ပဘါတအိၣ်ဘၣ်လၢပှၤဂီၢ်မုၢ်ဖးဒိၣ်အံၤမဲာ်, ပှၤအခီပညီပှၤလၢ ကဟဲဒုးအီၤသ့ၣ်တဖၣ်အံၤစ့ၢ်ကီး မ့ၢ်ပှၤလၢအါဒိၣ်မးန့ၣ်လီၤ. ဖဲအံၤန့ၣ် စီၤပၤအနီၢ်ကစၢ်ဝဲပာ်ဖျါ မ့မ့ၢ်ပမဲာ်အိၣ်ဝဲဆူနအိၣ်လီၤ. ပှၤယူဒၤဖိခဲလၢာ်ဒိၣ်ဆံးပြံသွါ, တမ့ၢ်ထဲ ပှၤသူၣ်က့သးပှၢ်ဖိဒံဖိသၣ် သူၣ်က့သးပှၢ်ခဲလၢာ်န့ၣ် ဟဲဒီးပာ်ဖှိၣ်သးလၢကစၢ်ယွၤအဂီၢ်ထံးဃုယွၤ ဖဲလၢတၢ်ကီတၢ်ခဲသ့ၣ်တဖၣ်အံၤ ဟဲဝးတရံးအီၤအဆၢကတီၢ်န့ၣ်လီၤ. ခီဖျိလၢအဝဲသ့ၣ်အတၢ်သုးဘူးသးဆူကစၢ်ယွၤအဃိသတးဒီး ကစၢ်ယွၤစံးဆၢအီၤလီၤ. ပထံၣ်ဘၣ် ကစၢ်ယွၤစံးဆၢတၢ်အီၤခီဖျိလၢပှၤတဂၤ တဲဝဲဒ်လဲၣ်, ဒီးဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ, ပှၤလၢကဟဲဒုးသုကအါဒၣ်ထဲလဲၣ်ထဲလဲၣ် တဘၣ်ပျံၤတၢ်နီတမံၤတဂ့ၤ. အဂ့ၢ်ဒ်အံၤ, တၢ်ဒုးသုးန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. ခီပညီအဝဲသ့ၣ်ဒၣ်လဲာ် တဒုးဘၣ်ဝဲဘၣ်, တၢ်ဒုးဝဲန့ၣ် ပှၤကအါဒၣ်ထဲလဲၣ် တဒုးဘၣ်ဝဲနီတစဲးဘၣ်. 17 ဖဲန့ၣ်န့ၣ် ပမ့ၢ်ကွၢ် သုတဒုးသုဘၣ်တၢ်လၢတၢ်အံၤအပူၤဘၣ်, ပာ်ဆၢထၢၣ်သုသးဒီးဆၢထၢၣ်, ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤအိၣ်ဒီးသုတက့ၢ်. ယူဒၤဒီးယရူၤၡလ့ၣ်ဧၢ, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ခဲဂီၤကိာ်န့ၣ်လဲၤထီၣ်ဆူအအိၣ်တက့ၢ်. အဂ့ၢ်ဒ်အံၤ, ယွၤအိၣ်ဝဲဒီးသုလီၤ. အဝဲဖဲပထံၣ်ဘၣ်လီၤ ကစၢ်ယွၤအိၣ်ဒီးတၢ်စံးဆၢလၢအဝဲသ့ၣ်အဂီၢ်လီၤ. ဖဲဒၣ်ကစၢ်ယွၤ ဟ့ၣ်ဆိဘၣ်စၢၤတၢ်စံးဆၢလၢအဝဲသ့ၣ်တဘၣ်ကီဘၣ်ခဲနီတစဲးဘၣ်. တၢ်ဒုးအံၤဒၣ်လဲာ်န့ၣ် အဝဲသ့ၣ်တဒုးဘၣ်ဝဲလ့ၤတက့ၢ်ဘၣ်န့ၣ်လီၤ. ဒီးအဝဲ စီၤပၤယဟိၤၡဖးဒီးပှၤယူဒၤဖိသ့ၣ်တဖၣ်ခဲလၢာ် အဝဲသ့ၣ်ဆီၣ်လီၤသးလၢကစၢ်ယွၤအမဲာ်ညါ, လံာ်စီဆှံပာ်ထိၣ်လီၤပှီၤသးလၢယွၤအမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ယွၤလီၤ. စံးထီၣ်ပတြၢၤကစၢ်ယွၤလီၤ. ဒီးပမ့ၢ်ကွၢ်လီၤ ကစၢ်ယွၤမၤတၢ်လီၤလးလၢအဝဲသ့ၣ်အဂီၢ်ဖးဒိၣ်လီၤ. ပမ့ၢ်ကွၢ်လၢအဆၢဖိ 23 ဖဲန့ၣ်, ဒီးပှၤအမိၣ်ဖိ ဒီးပှၤမိၤအးဖိဆၢထၢၣ်ထီဒါ ပှၤအိၣ်ဝဲဆိးဝဲလၢကစၢၢ်စ့ယၤဒ်သိးအကမၤသံကွံာ် ဒီးမၤဟးဂီၤကွံာ်အီၤလီၤ. ဒီးတုၤအမၤလၢာ်ပှၤအိၣ်ဝဲဆိးဝဲလၢစ့ယၤဒီး မၤစၢၤလိာ်အသးဒ်သိးအကမၤသံလိာ်အသးသကိးသကိးလီၤ. ဖဲအံၤန့ၣ် တလိၣ်မးလၢ ပှၤယူဒၤဖိသ့ၣ်တဖၣ် စီၤပၤယဟိၤၡဖးအခ့အပှၤသ့ၣ်တဖၣ်ဒုးတၢ်ဘၣ်, ပှၤလၢအကဟဲဒုးအီၤကဒဲကဒဲန့ၣ် မၤသံလိာ်ကွံာ်ဒၣ်အသးလီၤ. ဒီးဖဲန့ၣ်န့ၣ် အဝဲသ့ၣ်တုၤကွၢ်ဝဲဒၣ်တၢ်မၤအသးန့ၣ်ဝံၤဒီး ပှၤသ့ၣ်တဖၣ်န့ၣ် သံကွံာ်ခဲလၢာ်ဒီး စီၤပၤယဟိၤၡဖးဒီးအပှၤဂီၢ်မုၢ်သ့ၣ်တဖၣ်န့ၣ် ပမ့ၢ်ကွၢ်လၢ 25 ဖဲန့ၣ်န့ၣ် အဝဲသ့ၣ် မၤန့ၢ်ဝဲဒၣ် ပှၤလၢကဟဲထီဒါအီၤသ့ၣ်တဖၣ်အတၢ်ဖိတၢ်လံၤ ဘၣ်ဟံးန့ၢ်ဝဲန့ၣ် တံာ်တာ်သၢသီညါကအါထဲလဲၣ်. ဒီးပမ့ၢ်ကွၢ်လၢအကတၢၢ်ဖဲန့ၣ်န့ၣ် ပာ်ဖျါဝဲဒၣ်ဒ်လဲၣ်န့ၣ် ဒီးစီၤယဟိၤၡဖးအဘီအမုၢ်အိၣ်ဘှံးကလာ်လီၤ. အဂ့ၢ်ဒ်အံၤ, ကစၢ်ဟ့ၣ်လီၤအီၤလၢတၢ်အိၣ်ဘှံးဝးတရံးအီၤလီၤ. မၢကတၢ်ဝးတရံးအီၤန့ၣ် သီၣ်သၢ ပကတဲလဲၣ် ဂဲၤဂုာ်ထီၣ်သးလၢကဟဲဒုးအီၤ ကဟဲထီဒါအီၤလီၤ. ဘၣ်ဆၣ် ဖဲလၢအဝဲသ့ၣ်တဖၣ် အိၣ်ဒီးတၢ်ဃုယွၤ, အိၣ်ဒီးတၢ်ကွၢ်ဆူယွၤအအိၣ်, အိၣ်ဒီးတၢ်စံးထီၣ်ပတြၢၤယွၤ တၢ်ဆီၣ်လီၤသးသပှၢ်ပှၢ် ဒိးစံးပြံသွါခဲလၢာ်အဆၢကတီၢ်န့ၣ် တၢ်လၢအမၤသးလၢခံကတၢၢ်န့ၣ် တၢ်လၢမၢကဟဲသီၣ်သဲထဲလဲၣ်ထဲလဲၣ်န့ၣ် ခဲအံၤ တၢ်အိၣ်ဝးတရံးအီၤခဲလၢာ်န့ၣ် အိၣ်ဝဲဒၣ်ဘှံးကလာ်န့ၣ်လီၤ. အခီပညီ တၢ်ဒုးတၢ်ယၤ တၢ်ထီဒုၣ်ထီဒါလၢအခိၣ်ဃၢၤသ့ၣ်တဖၣ်အံၤ တမၤအသးဒီးအဝဲသ့ၣ်နီတစဲးလၢၤဘၣ်န့ၣ်လီၤ. အဝဲပမ့ၢ်ကထံၣ်ဝဲဒၣ် လၢတၢ်ကီတၢ်ခဲအသးကံၢ်ပူၤ လၢတၢ်ချုးခံနီၢ်သးလီၤ. ပမ့ၢ်ကွၢ်တၢ်ဟဲဘူးထီၣ်ဘူးထီၣ်ဒီးပှၤ အဝဲ ပှၤအံၣ်စရ့လးဖိ ပှၤယူဒၤသ့ၣ်တဖၣ်န့ၣ် ကလီၤပျံၤလီၤဖုးဖးဒိၣ်လီၤ. ပှၤအါလီၤ တမ့ၢ်ပှၤတဖုဘၣ် ခံဖုသၢဖု ပာ်ဖှိၣ်သး အိၣ်ဒီးအသုးမုၢ်ဂီၢ်မုၢ် အတၢ်စုကဝဲၤအါအါကလဲာ် အဝဲကမ့ၢ်တၢ်လၢအလီၤပျံၤလီၤဖုးလီၤ. လၢနဘၣ်အိၣ်လၢတၢ်ကဆူးဒ်န့ၣ် ကလီၤပျံၤထဲလဲၣ်ဘၣ်ဆၣ်သနာ်က့ဒီး ဖဲပထံၣ်ဘၣ်ကစၢ်ယွၤအတၢ်မၤလီၤလးလၢအဝဲသ့ၣ်အဂီၢ် လၢအဆၢကတီၢ်ဒၣ်ဝဲန့ၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ် ကျဲလၢအဝဲသ့ၣ်ကပူၤဖျဲးအဂီၢ်စ့ၢ်ကီးန့ၣ်လီၤ. ဒီးအကတၢၢ်တခါလီၤ ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ ထါစံးထီၣ် လံာ်ထါစံးထီၣ်ပတြၢၤအယုၢ် 125 အဆၢဖိအကတၢၢ်ဖဲန့ၣ်လီၤ. အဆၢဖိ 4 န့ၣ် ဖဲန့ၣ်ပာ်ဖျါ ယွၤဧၢ, မၤဂ့ၤပှၤအဂ့ၤအဝါ ဒီးပှၤအသးစၢၢ်ဆၢန့ၣ်တက့ၢ်. မ့မ့ၢ်ပှၤလၢအပိာ်ကမၣ်ကျဲအက့ၢ်အကူတဖၣ်န့ၣ် ယွၤကဟီထီၣ်ကွံာ်အီၤ, ဒီးအီၤအိၣ်ဒီးပှၤမၤတၢ်အၢန့ၣ်လီၤ. မ်တၢ်ဃူတၢ်ဖိးအိၣ်လၢအံၣ်စရ့လးအလိၤတက့ၢ်. အဝဲဖဲအံၤဒ်ပကထံၣ်ဘၣ်လီၤ. အဆၢကတီၢ်မ့ၢ်ဘၣ်န့ၣ် ကစၢ်ယွၤကမၤဘၣ်လိာ်က့ၤတၢ်ခဲလၢာ်လီၤ. ပှၤလၢအဂ့ၤအဝါဒ်န့ၣ် ကလဲၤလၢအဂ့ၤအဝါအကျဲဒၣ်ဝဲလီၤ. ဒီးပှၤလၢအကျဲက့ၢ်ကူသ့ၣ်တဖၣ်ဒ်န့ၣ် ကစၢ်ယွၤကဟီထီၣ်ကွံာ်အီၤ အိၣ်ဒီးတၢ် ဒ်အကျဲဒၣ်ဝဲအသိးလီၤ. အခီပညီ တၢ်အဆၢကတီၢ်ကအိၣ်ဝဲတကတီၢ်လၢကစၢ်ယွၤကမၤဘၣ်လိာ်က့ၤ တၢ်ခဲလၢာ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ခဲအံၤဒ်န့ၣ် ဘၣ်သ့ၣ်သ့ၣ် ကမ့ၢ်တၢ်လၢအထီဒါလိာ်အသးဒီး တၢ်အိၣ်သးမုၢ်ဆါတနံၤလီၤ. တၢ်အၢတၢ်သီဒ်န့ၣ် တၢ်အၢတၢ်သီ မုၣ်ကီၤလံၢ်စိကမီၤန့ၣ် အဝဲစ့ၢ်ကီးအိၣ်ဒီးစိကမီၤလီၤ. ဒုးတၢ်လီၤ. ဒုးတၢ်ဒီးယွၤအပှၤဂီၢ်မုၢ် ယွၤအဖိအလံၤသ့ၣ်တဖၣ်လီၤ. ဒီးဖျါလၢမုၣ်ကီၤလံၢ်န့ၣ် အစိကမီၤဆူၣ်န့ၢ်ဒံး ယွၤအဖိအလံၤသ့ၣ်တဖၣ်အစိကမီၤလၢတၢ်အိၣ်သးခဲလၢာ် ဘၣ်ဆၣ်သနာ်က့ဒီးပဘၣ်သ့ၣ်ညါလီၤ. ကစၢ်ယွၤကမၤဘၣ်လိာ်က့ၤတၢ်အိၣ်သးသ့ၣ်တဖၣ်မုၢ်တနံၤ တၢ်လၢ ပကတဲလဲၣ် တၢ်လၢအဂ့ၤဒုကလဲၤဆူအဂ့ၤအကျၢၤဒၣ်ဝဲ, ဒီးတၢ်လၢတဂ့ၤသ့ၣ်တဖၣ်ဒုကပိာ်ဆူတၢ်အၢအကျဲဒၣ်ဝဲန့ၣ်လီၤ. ဒ်ပှၤကွဲးထါအတၢ်ပာ်ဖျါအသိးန့ၣ်လီၤ. ပှၤကကူးဘၣ်က့ၤတၢ်ဒ်အဖှံဝဲအသိးလီၤ. ပမ့ၢ်တဲတၢ်ကတိၤဒိစ့ၢ်လီၤ. ပှၤအဂ့ၤအဝါန့ၣ် ကစၢ်ယွၤကမၤဂ့ၤအီၤ, ပှၤလၢအကျဲအက့ၢ်အကူသ့ၣ်တဖၣ်ဒုန့ၣ် ကစၢ်ယွၤကဟီထီၣ်ကွံာ်အီၤ ဃုာ်ဒီးတၢ်မၤအၢမၤသီသ့ၣ်တဖၣ်စ့ၢ်ကီးန့ၣ်လီၤ. စီၤပီလူးပာ်ဖျါစ့ၢ်ကီးဝဲဖဲ လံာ်ကလၤတံအဆၢဒိၣ် 6 အဆၢဖိ 7 တုၤလၢ 8 န့ၣ်တဲဝဲဒၣ်, သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ်ဘၣ်ဃးဒီးသးန့ၣ်လီၤ. အဝဲအံၤဒ်န့ၣ် ဘၣ်သ့ၣ်သ့ၣ် တၢ်မၤသးဝဲအံၤဒ်န့ၣ် ပတထံၣ်ဘၣ်ဒ်အီၤဘၣ်. ဘၣ်ဆၣ်သနာ်က့ဒီး အဝဲအဆၢကတီၢ်အိၣ်ဝဲဒၣ်တနံၤလၢကစၢ်ယွၤ ကမၤဘၣ်လိာ်က့ၤဝဲဒၣ်တၢ်ခဲလၢာ်သပှၢ်ကတၢၢ် ဒ်ကစၢ်ယွၤအကလုၢ်ကထါ စီဆှံပာ်ဖျါဝဲအသိးန့ၣ်လီၤ. ကစၢ်ယွၤကမၤလၤကပီၤက့ၤဝဲဒၣ် ပှၤတီပှၤလိၤသ့ၣ်တဖၣ်, ဒီးကစၢ်ယွၤကစံၣ်ညီၣ်ဝဲဒၣ်ပှၤတတီတလိၤသ့ၣ်တဖၣ်န့ၣ်လီၤ. လၢဟီၣ်ခိၣ်အံၤ ပတၢ်ဆၢကတီၢ်တမ့ၢ်အယံာ်ဘၣ်. ပဝဲကိးဂၤဒဲး ပဟဲအိၣ်မူသကိးလၢဟီၣ်ခိၣ်အံၤဒုဒီး မ့ၢ်ဒၣ်တၢ်တစိၢ်တလီၢ်လီၤ. ပကအိၣ်မူတဂၤတဂၤ အသက်တမ်းဒုဘၣ်သ့ၣ်တဒ်သိးဘၣ်. ဘၣ်ဆၣ်သနာ်က့ဒီး လၢတၢ် ပကတဲလဲၣ် ပအိၣ်မူဆၢကတီၢ်ဒုဒီးတၢ် ကွၢ်ဆၢၣ်မဲာ်အိၣ်ဝဲဒၣ်အကလုာ်ကလုာ်, တၢ်ဘၣ်သဂၢၢ်အိၣ်ဝဲဒၣ်အကလုာ်ကလုာ်လီၤ. တၢ်တဘျီတခီၣ်တၢ်အမုာ်ကအိၣ်ဝဲ, တဘျီတခီၣ်တၢ်အကီကအိၣ်ဝဲ, တဘျီတခီၣ်တၢ်ကီသ့ၣ်တဖၣ် တုၤဒၣ်လဲာ်ပတုာ်တန့ၢ်ခီၣ်တကဲ ပအဲၣ်ဒိးဃ့ၢ်ပူၤဖျဲးထီၣ်ကွံာ်ပသး ဒ်န့ၣ်ဒၣ်လဲာ်ကအိၣ်ဝဲဒၣ်သ့သ့န့ၣ်လီၤ. ဘၣ်ဆၣ်သနာ်က့ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ယွၤအဖိအလံၤသ့ၣ်တဖၣ် ပအိၣ်ဒီး ပတဲလဲၣ် အမၤကၣ် လၢလၢပှဲၤပှဲၤ လၢအမ့ၢ်ပကစၢ်ယွၤ လၢပစူၢ်က့ၤနာ်က့ၤအီၤတဂၤအံၤန့ၣ် အဝဲအိၣ်ဒီး အတၢ်အၢၣ်လီၤ လၢအပှၤဂီၢ်မုၢ် လၢအဖိအလံၤကိးဂၤဒဲး လၢတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. အဝဲကဒီသဒၢဝဲသပှၢ်ကတၢၢ်လီၤ. တပျဲတၢ်အၢတၢ်သီတၢ်လၢ အဖိအလံၤတုၤတန့ၢ်ခီၣ်တကဲသ့ၣ်တဖၣ် တပျဲလဲၤခီဖျိဝဲဘၣ်. ဒီးမုၢ်တနံၤ အဝဲကမၤဘၣ်လိာ်က့ၤစ့ၢ်ကီးတၢ်လၢ မုၢ်မဆါတနံၤအမၤသး ဒၢခုၣ်ဒၢချၢသ့ၣ်တဖၣ် တဘၣ်လိာ်ဖိးဒံလိာ်သ့ၣ်တဖၣ်န့ၣ် ကစၢ်ယွၤကမၤဘၣ်လိာ်ဝဲသပှၢ်ကတၢၢ်အဒိၣ်ကတၢၢ်, ပှၤအတီအလိၤန့ၣ် ကဒိးန့ၢ်ဘၣ် တၢ်မၤလၤကပီၤအီၤ, ဒီးပှၤလၢအတတီတလိၤသ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်အီၤသပှၢ်ကတၢၢ်န့ၣ်လီၤ. အဃိသတးဒီး ပဝဲလၢအိၣ်မူသကိးလၢတၢ်ဆၢကတီၢ်လၢမုၢ်မဆါတနံၤညါအံၤ ပကသ့ၣ်ညါစဲဃဲးယွၤအတၢ်အဲၣ်, ယွၤအတၢ်ဒီသဒၢ, ယွၤအတၢ်ဆိၣ်ဂ့ၤ လၢတၢ်ကီတၢ်ခဲ, လၢတၢ်ဘၣ်ယိၣ်ဘၣ်ဘီ တၢ်လီၤပျံၤလီၤဖုးသ့ၣ်တဖၣ်အံၤ အသးကံၢ်ပူၤန့ၣ် ကစၢ်ယွၤအိၣ်ဝဲဒၣ်သပှၢ်ကတၢၢ်လၢကမၤထူၣ်ဖျဲးပှၤလီၤန့ၣ် ပကသ့ၣ်ညါဝဲ, ဒီးလၢပတၢ်လဲၤခီဖျိဆူမဲာ်ညါအပူၤဒ်ယံာ်ဒ်အါထီၣ် ပကမ့ၢ်ပှၤသ့ၣ်တဖၣ်လၢ ပလၢၢ်ဘၣ်စဲဃဲးကစၢ်ယွၤအတၢ်အဲၣ်, ဒီးအိၣ်ဒီးတၢ်သုးဘူးအါထီၣ်ပသးလၢကစၢ်ယွၤ, အိၣ်ဒီးတၢ်အိၣ်မူလၢအဘၣ်ကစၢ်ယွၤအသး, အိၣ်မူတၢ်အိၣ်မူလၢအဘၣ်ကစၢ်ယွၤအသး, အဝဲအံၤမ့ၢ်တၢ်လၢကစၢ်ယွၤသးလီဝဲဒၣ်လၢ ယွၤအဖိအလံၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဆၢဂ့ၤဆၢဝါဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့စးလံ ဖိမုၣ်ဖိခွါကိးဂၤဒဲး လၢပအိၣ်မူသကိးလၢတၢ်ဆၢကတီၢ်အံၤအပူၤန့ၣ် ပကမၤန့ၢ်စဲဃဲးယွၤအတၢ်အဲၣ်တၢ်ဆိၣ်ဂ့ၤကိးဂၤဒဲး, ပကပလၢၢ်ဘၣ်စဲဃဲးယွၤအတၢ်အဲၣ်, ဒီးလီၤဆီဆီလၢတၢ်အိၣ်သးအကီအခဲအပူၤန့ၣ် ပကသ့ၣ်ညါလၢယွၤဒီသဒၢပှၤ, ပကဒိးန့ၢ်ဘၣ်ယွၤအတၢ်ဒီသဒၢလၢလၢပှဲၤပှဲၤ, ဒီးယွၤကမၤစၢၤပှၤလၢတၢ်အၢတၢ်သီတၢ်ကီတၢ်ခဲလၢပတုၤတန့ၢ်ခီၣ်တကဲဘၣ်, ပတလဲၤခီဖျိဘၣ်, ပမ့ၢ်ဘၣ်လဲၤခီဖျိသပှၢ်ကတၢၢ်စ့ၢ်ကီး ပဘၣ်သ့ၣ်ညါလၢကစၢ်ယွၤကဟ့ၣ်ပှၤ တၢ်ဂံၢ်တၢ်ဘါလၢပကလဲၤခီဖျိဘၣ်သပှၢ်ကတၢၢ်လီၤ. မုၢ်တနံၤ ကစၢ်ယွၤကကတဲာ်ကတီၤန့ၢ်စ့ၢ်ကီးပှၤတၢ်အဂ့ၤကတၢၢ်လၢပဂီၢ်လီၤ. ဒ်တၢ်လၢပမၤအသိး, ပမ့ၢ်ကျဲးစၢးတၢ်လၢအဂ့ၤကတၢၢ်န့ၣ် တၢ်အဘူးအလဲတၢ်လၤကပီၤလၢပဝဲကိးဂၤဒဲးအဂီၢ်န့ၣ် ပကဒိးန့ၢ်ဘၣ်ဝဲသပှၢ်ကတၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. စံးဘျုးဘၣ်က့ၤ သရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်ဖိအမူၢ်တယုၢ် လၢပဖိမုၣ်ခံဂၤလၢအမ့ၢ် နီၢ်ဟ့ၣ်လရံၣ် ဆၣ်စၢဆၢ ဒီးနီၢ်ဘျုးအ့ၣ်တီအအိၣ်န့ၣ်လီၤ. တချုးတၢ်ထၢဖှိၣ်န့ၣ် ပကလူၤထီၣ်ဆူတၢ်မၤဘူၣ် ပပၢ်သးဘိ စီၤစကံယွၤကစၢ်ဧၢ, စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်နီၢ်မး လၢတနံၤဘၣ်တနံၤ တသီဘၣ်တသီ ကစၢ်အံးထွဲကွၢ်ထွဲပၢဆှၢပှၤ လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤ တၢ်အီၣ်တၢ်အီ တၢ်အိၣ်တၢ်ဆိးပူၤဒၣ်လဲာ် နအံးထွဲကွၢ်ထွဲပှၤ ဒီးနလုၢ်အီၣ်လုၢ်အီပှၤ ဒီးကဲမ့ၢ်တၢ်လၢအလိၣ်ဒီးပှၤခဲလၢာ် ကစၢ်မၤလၢပှဲၤန့ၢ်ပှၤအဃိန့ၣ်ဒီးကစၢ်ဧၢ, စံးဘျုးစံးထီၣ်ပတြၢၤက့ၤကစၢ်ဘျုးဖှိၣ်ဒိၣ်မး, ဒ်န့ၣ်အသိးပအၢၣ်လီၤပသးဒူဒူစ့ၢ်ကီးလၢ တနံၤဘၣ်တနံၤပတၢ်လဲၤခီဖျိအံၤ ပအိၣ်မူဒၣ်လၢကစၢ်တၢ်ဆိၣ်ဂ့ၤကဒုဖီလာ်အဃိန့ၣ်ဒီးကစၢ်ဧၢ, တကတီၢ်ဒီးနၤအံၤခဲအံၤစ့ၢ်ကီး လၢတၢ်စံးဘျုးက့ၤယွၤ လၢတၢ်ဟ့ၣ်ဆၢက့ၤယွၤအဂီၢ်န့ၣ် ပဟဲစိာ်စ့ၢ်ကီး တၢ်မၤဘူၣ်တဆံးတက့ၢ်ဆူကစၢ်အဂီၢ်ထံးအသိးန့ၣ်ဒီးကစၢ်ဧၢ ဂၤဒဲး လၢဟ့ၣ်တၢ် ဟ့ၣ်မၤဘူၣ်တၢ်လၢကတီၢ်ဒီးနၤအံၤခဲအံၤမ့ၢ်ဂ့ၤ, ခီဖျိတၢ်ဆံဆၢပူတပူမ့ၢ်ဂ့ၤ, တၢ်သးဆိသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး လၢသံၣ်အိၣ်ဖီအိၣ် လၢဃူတစှီမ့ၢ်ဂ့ၤ, ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဒီးကွၢ်က့ၤ ဖိဃီဖိဒူၣ်ဖိထၢဖိသ့ၣ် တၢ်အိၣ်ဖှိၣ်တၢ်လိၣ် ဒီးဆှၢလီၤန့ၢ် တၢ်မၤဘူၣ်မၤတီၤသ့ၣ်တဖၣ်, ဒီးမၤဘူၣ်မၤတီၤတၢ်ကိးဒံနီၢ်ဂၤဒဲး, ကစၢ်ဆိၣ်ဂ့ၤက့ၤဝဲသ့ၣ်တဖၣ်ထူထူတီၤတီၤ, ဒီးကစၢ်တၢ်ဆိၣ်ဂ့ၤဆိၣ်ဝါ ကလီၤကဒုဘၣ်လၢအဝဲသ့ၣ်တဖၣ်အလိၤထူထူတီတီ သ့န့ၢ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပတမါဘူၣ် ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲး တၢ်ခဲလၢာ်ပစံးဘျုးနၤ ဒီးပလူၤထီၣ်ဒိၣ်မးဘူၣ်ဆူကစၢ်ဂီၤထံး လၢနဖိခွါခရံာ်တဂၤဃီမ့ၢ်န့ၣ်လီၤပၢ်ဧၢ, အၤမ့ၣ်. စံးဘျုးဘၣ်က့ၤ ဖိမုၣ်ခံဂၤလၢစံးထီၣ်ပတြၢၤမၤလၤမၤကပီၤကစၢ် လၢတၢ်သးဝံၣ်အမူ ဒ်န့ၣ်အသိးစံးဘျုးစ့ၢ်ကီးသရၣ်လၢအဒိးန့ၢ်အီၤစ့ၢ်ကီးန့ၣ်လီၤ. တချုးပလဲၤဆူတၢ်ထုကဖၣ်အဆၢကတီၢ်ဒံးဘၣ်ဒီး တၢ်ဘိးဘၣ်သ့ၣ်ညါအီၤဒ်အံၤလီၤ. အပူၤကွံာ်တနွံ ပဘိးဘၣ်သ့ၣ်ညါတဃာ်ဝဲဒၣ်လၢ ပပိာ်မုၣ်ကရၢ တၢ်ဒူၣ်တၢ်အီၣ်တၢ်ရဲၣ်တၢ်ကျဲၤန့ၣ် ဘၣ်တၢ်မၤအီၤဖဲ မုၢ်ယဲၢ်နံၣ် ခဲတဆံးမုၢ်ယဲၢ်နံၣ်ဆၢကတီၢ်လီၤ. ဘၣ်ဆၣ်ဘၣ်တၢ်ဆီတလဲကွံာ်အီၤလၢ လီၢ်ခံတနွံ လီၢ်ခံတနွံ အသီ 30 မုၢ်ယဲၢ်နံၣ် ဂီၤ 6 နၣ်ရံၣ်တုၤ 12 နၣ်ရံၣ်လီၤ. ပကသ့ၣ်နီၣ်ဘါထုကဖၣ်ဆိဝဲဒၣ်လၢတၢ်ရဲၣ်တၢ်ကျဲၤတမံၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်က့ၤနံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤမ့ၢ်ဂ့ၤ တလါညါအံၤမ့ၢ်ဂ့ၤ, ဒ်န့ၣ်အသိးပှၤလၢချုးန့ၢ်နံၣ်သးခူတၢ်စံးဘျုးသ့ၣ်တဖၣ် ခဲလၢာ်အဂီၢ် ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါက့ၤအဝဲသ့ၣ်တဖၣ်, ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလၢ ပှၤဘၣ်ကီဘၣ်ခဲ လၢဘၣ်ဃ့ၢ်မှံဟးဖျိး ဘၣ်တၢ်သူၣ်လီၤသူၣ်ကျဲသ့ၣ်တဖၣ်, ဒ်န့ၣ်အသိးဘၣ်ကွၢ်ဆၢၣ်မဲာ်ဒီးတၢ်ဒူတၢ်ယၤသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးန့ဆၢၣ်တၢ်အိၣ်သးတၢ်မၤသးသ့ၣ်တဖၣ်ခဲလၢာ်အဂီၢ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်, ဒ်န့ၣ်အသိးပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်လၢလီၢ်မံခိၣ် တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် လီၤဆီ ပပုၢ်ဒ့ခွါ အဲၣ်ထူတီအနီၢ်ကစၢ်ဒၣ်ဝဲ တနံၤညါအံၤ ဘၣ်က့ၤတြီဝဲဒၣ်အသွံၣ်အသီတဝီအဃိန့ၣ်ဒီး ပကသ့ၣ်နီၣ်ဘါထုကဖၣ်တၢ်လၢအဂီၢ်, ဒ်န့ၣ်အသိး လီၤလီၤဆီဆီ ပကဘါထုကဖၣ် လၢပပုၢ်ဒ့မုၣ် သရၣ်မုၣ်မူစ့ဖီအပၢ် ဘၣ်ကစၢ်ယွၤကိးက့ၤအီၤအသိးန့ၣ်ဒီး ဟံၣ်ဖိဃီဖိလၢအိၣ်လၢတၢ်သ့ၣ်တဖၣ်အဂီၢ်န့ၣ် ပကသ့ၣ်နီၣ်ဘါထုကဖၣ်အီၤလီၤလီၤဆီဆီ လၢကစၢ်ယွၤကဟ့ၣ်က့ၤအဝဲသ့ၣ်တဖၣ်လၢတၢ်သူၣ်မံသးမုာ်ကမၤမုာ်အဝဲသ့ၣ်တဖၣ်အသူၣ်အသးအဂီၢ်န့ၣ် လိၣ်ဘၣ်ဝဲဒၣ်စ့ၢ်ကီးတၢ်ထုကဖၣ်, ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤ ပထံကီၢ်တဘ့ၣ်အံၤ တၢ်အိၣ်သးတၢ်မၤသးသ့ၣ်တဖၣ် အကလုာ်ကလုာ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ခုၣ်တၢ်စ့ၣ်အကလုာ်ကလုာ်သ့ၣ်တဖၣ်အဂီၢ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပှၤကိးဂၤဒဲး လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်အဂီၢ်န့ၣ် ပဃ့ကညးဘၣ် ပဝဲၢ်မုၣ် ဆၢအနီၢ်ကစၢ်ဒၣ်ဝဲ အဝဲကဆှၢပှၤလၢတၢ်ထုကဖၣ်န့ၣ်လီၤ. မ့ၢ်ဝံၤဒီးပကမၤ ဆီၣ်ထွဲက့ၤအီၤလၢဒိကနၣ်စၢ်ဧိၤ, ဒီးပကမၤကတၢၢ်က့ၤအီၤလၢကစၢ်ယ့ၣ်ၡူးအဘျုးအဖှိၣ်န့ၣ်လီၤ. အဆိကတၢၢ်န့ၣ် ပကသးဝံၣ်သကိး တၢ်သးဝံၣ်လၢမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီးပဝဲၢ်မုၣ်နီၢ်ကစၢ်ဒၣ်ဝဲ အဝဲကဆှၢပှၤလၢတၢ်ထုကဖၣ်န့ၣ်လီၤ. ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ပၢ်, ပၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤ, ပအိၣ်ဘၣ်လၢဆၢကတီၢ်လၢအိၣ်ဒီးတၢ်အလွဲၢ်အကလုာ်ကလုာ်အဆၢကတီၢ်နာ်က့ပၢ်ဧၢ, ထီဘိဒီးထီဘိန့ၣ် ပသ့ၣ်ညါဘၣ်လၢ နပၢၤဃာ်ပှၤ, နအံးထွဲကွၢ်ထွဲပှၤ, နသူၣ်ဒဲဝးတြံၤဃာ်ပှၤ, ဒီးထီဘိဒီးထီဘိန့ၣ် နလူလီၤဂာ်လီၤနတၢ်ဆိၣ်ဂ့ၤ မူခိၣ်တၢ်ထူၣ်ဖျိလၢပလိၤအဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးနၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤဘူးကတၢၢ်တနွံညါအံၤဒၣ်လဲာ်န့ၣ် တသီဘၣ်တသီလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တုၤဃီၤလၢမုၢ်ဟါနၤရံၣ်ဒၣ်လဲာ်န့ၣ် ပအိၣ်ဘၣ်လၢကစၢ်သးဘိယွၤအဂၢၤပူၤ လၢသးတဖျၢၣ်ဃီ, ဒီးပဘူၣ်ထီၣ်ဘါထီၣ်ဘၣ်နၤ, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီး နတၢ်မ့ၢ်တၢ်တီ နကလုၢ်နကထါစီဆှံသ့ၣ်တဖၣ်န့ၣ် ကတိၤတၢ်ဒီးပှၤ မၤဂၢၢ်မၤကျၢၤအါထီၣ်ပှၤ, ဒုးသ့ၣ်နီၣ်ပှၤ, ဒုးဆူၣ်ထီၣ်ပသးအဂံၢ်အဘါ, ဒုးသးခုပှၤအဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးနၤဒိၣ်နီၢ်မး, ဒီးတကးဒံးဘၣ်န့ၣ် ကဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ်, ယတၢ်တလၢတပှဲၤလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးမံၤကိးမံၤဒဲး, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ် ယတၢ်ဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, မုၢ်ဟါနၣ်ရံၣ်အံၤလီၤ, ဆိၣ်ဂ့ၤဘၣ်ကစၢ်အဖိမုၣ် လုၢ်ဒိၣ်ပှ့ၤဒိၣ် လၢဟ့ၣ်ဂံၢ်ဟ့ၣ်ဘါပှၤ, ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါ, ဟ့ၣ်ဘၣ်အီၤလၢနီၢ်ခိဂံၢ်ဘါနီၢ်သးအဂံၢ်အဘါလၢလၢပှဲၤပှဲၤ, ဒီးလၢ သးသမူတၢ်လဲၤခါဆူညါစ့ၢ်ကီးအိၣ်ဒီးအီၤ လဲၤတၢ်ဒီးအီၤ ပၢၤအီၤ ထုးစုနဲၣ်ကျဲအီၤ, ဆိၣ်ဂ့ၤအီၤထူးထူးတီၤတီၤ, ဃုာ်ဒီးတၢ်လဲၤသဃဲၤတၢ်ဒီးသရၣ်စ့ၢ်ကီး ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါခံဂၤစ့ၢ်ကီး တၢ်ဒိၣ်ထီၣ်တဆီဘၣ်တဆီန့ၣ် ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ် ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးပသရၣ်မုၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆၢရ့ဒီးနၤ, ဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးဆၢနၢ်ဟူဘၣ်နကလုၢ်နကထါ တၢ်မ့ၢ်တၢ်တီကတိၤတၢ်ဒီးအီၤန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ကဒိးန့ၢ်ဘၣ်က့ၤဒၣ်ဝဲတၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဂၢၢ်သးကျၢၤဟဲလၢကစၢ်သးဘိယွၤအအိၣ်, ဒီးဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အသိး ကအိၣ်စ့ၢ်ကီးဒီး သးတၢ်ထုကဖၣ်သ့ၣ်တဖၣ် ဝံသးစူၤ ဆိၣ်ဂ့ၤမးလၢပှဲၤန့ၣ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး မုၢ်တနံၤညါအံၤ ကစၢ်ဖိမုၣ်ဖိခွါလၢချုးန့ၢ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒီးတလါညါအံၤ ပှၤလၢချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးတနံၤတလါညါအံၤတီၢ်ပူၤစ့ၢ်ကီး ပှၤလၢအချုးန့ၢ်ဝဲနံၣ်သးခုသ့ၣ်တဖၣ်မ့ၢ်ဂ့ၤပၢ်ဧၢ, နဆှၢတ့ၢ်လံအဝဲမ့ၢ်သ့ၣ်တၢ်အိၣ်မူအသိး ခါဆူညါစ့ၢ်ကီး ပၢၤဒီးဆှၢဒီးဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပှၤဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢဟံၣ်လၢဃီတၢ်ဆါဟံၣ်တၢ်ဆါဒၢး ခိးပှၢ်လၢ်ကျါအိၣ်အါမးန့ၣ်လီၤ. သးကညီၤဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး လၢဘၣ်တူၢ်ဘၣ်တၢ်ဒ်သိးအံၤအဆၢကတီၢ်န့ၣ် ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်နာ်နၤဂၢၢ်ကျၢၤ မုၢ်လၢ်တၢ်လိၤလိၤလၢကစၢ်သးဘိယွၤအအိၣ်, ဒီးကဒိးန့ၢ်ဘၣ်က့ၤဝဲတၢ်သူၣ်မံသးမုာ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကိးညၣ်က့ၤ တၢ်ဘျုးက့ၤဘျါက့ၤဟဲက့ၤလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဖိခွါအဲၣ်ထူးထီ တနံၤညါအံၤ က့ၤဘၣ်က့ၤတြီကဒီးတၢ်သွံၣ်န့ၣ်လီၤ. ဒီးပသ့ၣ်ညါဘၣ်လၢပဖိခွါတဂၤအံၤန့ၣ် တအဲၣ်ဒိးတြီလၢတၢ်သွံၣ်လၢၤဘၣ်. အဃိပၢ်ဧၢ, သးကညီၤအီၤ, မၤဘျါက့ၤအီၤ, ကစၢ်ခရံာ်သးဘိအသွံၣ်စီဆှံ ကယွၤက့ၤဒၣ်ဝဲလၢအဝဲအသွံၣ်ကျိၤပူၤကိးညါပူၤခဲလၢာ်, ဒီးအဝဲတၢ်ဘၣ်လီၢ်ဘၣ်စးသ့ၣ်တဖၣ်န့ၣ် ကအိၣ်က့ၤဒီးအီၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့က့ၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်နီၣ်ဘၣ်စ့ၢ်ကီးဒံးပဖိ Star Shine မ့ၢ်ဂ့ၤ, ဒီးဒ်န့ၣ်အသိးပသရၣ် Taylor ဖိမုၣ်ဖိတဂၤမ့ၢ်ဂ့ၤ, ပသ့ၣ်ညါဘၣ်စ့ၢ်ကီးလၢတလါဒီးတလါန့ၣ် အဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်တြီဒၣ်တၢ်သွံၣ်ထီဘိန့ၣ်လီၤ. အဃိသးကညီၤဘၣ်က့ၤ ပဖိဆံးဖိသ့ၣ်တဖၣ်အံၤ တၢ်ဒိၣ်ထီၣ်တဆီဘၣ်တဆီန့ၣ် ကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့က့ၤအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးဒီး ပမိၢ်ပၢ်ဖံဖုသူၣ်က့သးပှၢ်လၢမံတူၢ်ပှၤတီၤဆၢကတီၢ်န့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တဖၣ်န့ၣ် မ့ၢ်မံတူၢ်ပှၤတီၤသနာ်က့ ပထံၣ်ဘၣ်လၢ သးသ့ၣ်တဖၣ်န့ၣ် သံကစဲးလၢနၤန့ၣ်လီၤ. ခီဖျိလၢနဘျုးနတၢ်ဆိၣ်ဂ့ၤအဃိန့ၣ် အဝဲမ့ၢ်သ့ၣ်တဖၣ်န့ၣ် ဟဲလၢကစၢ်သးဘိယွၤအတၢ်လုၢ်ဟံၣ်ပူၤ မ့ၢ်တတုၤဒၣ်လဲာ်န့ၣ် အဝဲမ့ၢ်သ့ၣ်န့ၣ် နၢ်ဟူဘၣ်ဝဲလၢကလံၤကျါအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်က့ၤ ပမိၢ်ပၢ်ဖံဖုပမုၢ်ဂၤဖါတံၢ် လၢမ့ၢ်တုၤပှၤတီၤဆၢကတီၢ် ဟ့ၣ်ဘၣ်ဒံးအီၤမ့ၢ်သ့ၣ်လၢ တၢ်သူၣ်မံသးမုာ် တၢ်သူၣ်ခုသးခု တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးမုၢ်မဆါတနံၤညါအံၤ ပထံပကီၢ်တၢ်အိၣ်သးန့ၣ်လီၤ. တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ပဃ့ဒီးပဃ့ကဒီးလီၤ. ပသးတဟးဂီၤဘၣ်. အဂ့ၢ်ဒ်လဲၣ်, ပနာ်သပှၢ်ပှၢ်လၢကစၢ်သးဘိယွၤ ကမၤဘၣ်လီၤဘၣ်စးက့ၤန့ၢ်ပှၤအဃိန့ၣ်လီၤ. အဃိပၢ်ဧၢ, ပကွၢ်ထီၣ်တၢ်သးကညီၤဆူနအိၣ်, ဒီးပဃ့ထီၣ်ကိးထီၣ်တၢ်ဆူနအိၣ်လီၤ. ဝံသးစူၤလီၤ တီခိၣ်ရိၣ်မဲဘၣ်က့ၤပထံပကီၢ်တဘ့ၣ်အံၤ, ဝံသးစူၤမၤဘၣ်လီၤဘၣ်စးက့ၤန့ၢ်ပထံပကီၢ်တဘ့ၣ်အံၤ, ပထံပကီၢ်တဘ့ၣ်အံၤန့ၣ် ကအိၣ်ဆူၣ်အိၣ်ချ့က့ၤ, ကသူၣ်ခုသးခု, ကသူၣ်ဖှံသးညီက့ၤဘၣ်ဝဲလၢကစၢ်သးဘိယွၤအပူၤ ကိးဒံးနီၢ်ဂၤဒဲးအဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးလၢတၢ်အိၣ်သးဒ်အံၤအဖီခိၣ် ပထံၣ်ဘၣ်လၢပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်န့ၣ် ဘၣ်ပာ်တ့ၢ်ဟံၣ်ပာ်တ့ၢ်ဃီ, ဒီးဘၣ်သူၣ်လီၤသူၣ်ကျဲ ဘၣ်ဟးအိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဖဲအဝဲမ့ၢ်သ့ၣ်တုၤအိၣ်တၢ်ဆိးတၢ်အလီၢ်န့ၣ်ပၢ်ဧၢ, ဝံသးစူၤလီၤ အိၣ်ဒီးအဝဲမ့ၢ်သ့ၣ် လဲၤတၢ်ဒီးအဝဲမ့ၢ်သ့ၣ် ပၢၤဃာ်အဝဲမ့ၢ်သ့ၣ် အတၢ်အိၣ်မူဒီး ကိးလၢတနံၤဂီၢ်တနံၤဂီၢ်လၢလိၣ်ဒီးအဝဲမ့ၢ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဂ့ၤဂ့ၤဘၣ်ဘၣ်ဘၣ်လီၤဘၣ်စးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢတၢ်အိၣ်သးဒ်အံၤအဖီခိၣ်န့ၣ် ပထံၣ်ဘၣ်လၢကစၢ်အဖိမုၣ်ဖိခွါ လၢအိၣ်လၢတၢ်လီၢ်အါပူၤအါတီၤသ့ၣ်တဖၣ် ပထံၣ်ဘၣ်လၢ အဝဲမ့ၢ်သ့ၣ်တဖၣ်န့ၣ် သူၣ်အိၣ်သးအိၣ်တၢ် ယူာ်ကီဆူတၢ်ဟ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်သုးကျဲၤတၢ်လၢတၢ်ဘၢၣ်စၢၤ, အဝဲမ့ၢ်သ့ၣ်ကသုးကျဲၤဘၣ်ဝဲအဂ့ၤကတၢၢ်, ဒီးပှၤလၢအဆှၢတၢ်သ့ၣ်တဖၣ်စ့ၢ်ကီး ကဆှၢဘၣ်တၢ်လၢပှၤလၢအလိၣ်ဘၣ်တၢ်သ့ၣ်တဖၣ် အအိၣ်ကတုၤဝဲဂ့ၤဘၣ်ဘၣ်ဘၣ်လီၤဘၣ်စးအဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်, ဒီတဒၢဒီးပၢၤဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ, ပသ့ၣ်ညါဘၣ်လၢ ခီဖျိလၢတၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်မ့ၢ်ဂ့ၤ, ဒီးဒ်န့ၣ်အသိး ပသ့ၣ်ညါဘၣ်လၢ တၢ်ဖံးလိမၤလိအဖီခိၣ်စ့ၢ်ကီးန့ၣ် တၢ်တဘၣ်လီၤဘၣ်စးစ့ၢ်ကီးဘၣ်, တၢ်လဲၤတၢ်က့ၤအဖီခိၣ်စ့ၢ်ကီး တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်အိၣ်ဝဲ, ဒီးတၢ်ဖံးအီၣ်မၤအီၣ်အဖီခိၣ်စ့ၢ်ကီး ပထံၣ်ဘၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. အဃိပၢ်ဧၢ, ဝံသးစူၤ မၤဘၣ်လီၤဘၣ်စးက့ၤန့ၢ်စ့ၢ်ကီးန့ၣ်တက့ၢ်. ဒီးပထံၣ်ဘၣ်လၢ ကီလၢအနံၤဒဲး ပကလုာ်ဒူၣ်သိၣ်ဒူသ့ၣ်တဖၣ်မ့ၢ်ဂ့ၤ, ကမျၢၢ်စၢဖှိၣ်ကရၢသ့ၣ်တဖၣ်မ့ၢ်ဂ့ၤ, အဝဲမ့ၢ်သ့ၣ်ကိးနံၤဒဲးန့ၣ် ဘၣ်တိဖျိတၢ်အပူၤစ့ၢ်ကီး အိၣ်ဒီးအဝဲမ့ၢ်သ့ၣ် လဲၤတၢ်ဒီးအဝဲမ့ၢ်သ့ၣ်, ဒီတဒၢဘၣ်အဝဲမ့ၢ်သ့ၣ် ထံၣ်ဘၣ်အဝဲမ့ၢ်သ့ၣ်တၢ်ထံၣ်လၢအဆှံသးသဒံးလၢအဂ့ၤ, ဒီးအဝဲမ့ၢ်သ့ၣ်တဖၣ်န့ၣ် ကအိၣ်ဒီးတၢ်နၢ်ပၢၢ်လိာ်သး, တၢ်ဒိကနၣ်လိာ်သး, ဒီးအဝဲမ့ၢ်သ့ၣ်တဖၣ်တၢ်အိၣ်မူန့ၣ် ကပူၤဖျဲးစ့ၢ်ကီးဒီး တၢ်မူၤတၢ်ဘှီးအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ကျါပဝဲပှၤကညီကလုာ်စ့ၢ်ကီးပၢ်ဧၢ, ကအိၣ်က့ၤဒီးတၢ်နၢ်ပၢၢ်လိာ်သး, ကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကမ့ၢ်က့ၤဒၣ်ဝဲကစၢ်အဖိသ့ၣ်တဖၣ်လၢ တီၤလီၤဆီၣ်လီၤသးလၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မးလၢပအိၣ်ဘၣ်ဖဲခရံာ်တၢ်အိၣ်ဖှိၣ်ဖဲအံၤ, ဒီးတကးဒံးဘၣ်ပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ် ပမုၢ်ဂၤဖါတံၢ် ပဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အအဲၣ်နၤတကးဘၣ် အဲၣ်နၤတၢ်သးခုကစီၣ်တၢ်ဖံးတၢ်မၤ အဲၣ်ပဝဲဖိလံၤသ့ၣ်တဖၣ်န့ၣ်လီၤ. ပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. အဝဲမ့ၢ်သ့ၣ်တဖၣ်န့ၣ် ထီဘိဒီးထီဘိန့ၣ် ဘၣ်ယိၣ်တၢ်လၢပဂီၢ် ဆိကမိၣ်တၢ်လၢပဂီၢ် သုးကျဲၤတၢ်လၢပဂီၢ်, ဒီးပထံၣ်ဘၣ်လီၤ ထီဘိဒီးထီဘိန့ၣ် အဝဲမ့ၢ်သ့ၣ်တဖၣ်န့ၣ် အိၣ်ကတဲာ်ကတီၤသးလၢ ပဝဲဖိလံၤသ့ၣ်တဖၣ်အဂီၢ်လၢကဟ့ၣ်ဂံၢ်ဟ့ၣ်ဘါပှၤ ကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. ပၢ်ဧၢ, စံးဘျုးနၤဒိၣ်နီၢ်မးလၢပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိတၢ်ဘျုးလီၤ. ဒ်နဆိၣ်ဂ့ၤဒီးနဆှၢတ့ၢ်လံအဝဲမ့ၢ်သ့ၣ်တၢ်အိၣ်မူအသိး ခါဆူညါစ့ၢ်ကီးပၢ်ဧၢ, ပၢၢ်ဒီးဆှၢဒီးဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံးနီၢ်ဂၤဒဲး, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်န့ၣ်လီၤ. ပခိၣ်ပနၢ်သ့ၣ်တဖၣ် အဲၣ်ပှၤ, ဆှၢပှၤ, မိၢ်ပှၤ, ဆီၣ်ပှၤ အဂ့ၤကတၢၢ်န့ၣ်လီၤ. အဃိပသုတအိၣ်လီၤလၢတၢ်မံခ့မံသပ့ၤ, တၢ်ကွဲန့ၢ်လွဲန့ၢ်အကလုာ်ကလုာ်အမျိုးမျိုးလၢၤတဂ့ၤ. မ့ၢ်တခီန့ၣ် ပကမ့ၢ်ဖိသ့ၣ်တဖၣ်လၢ တၢ်သးစဲဒီးနၤန့ၣ်ကအါထီၣ်, တၢ်မုၢ်လၢ်တၢ်လၢနၤန့ၣ်ကအါထီၣ်, တၢ်နာ်နါကအါထီၣ် ပတၢ်အိၣ်မူ ကဘၣ်က့ၤ ကမ့ၢ်ဒ်တၢ်ဘၣ်ကစၢ်သးဘိယွၤအသး, ကမ့ၢ်ဒ်ကစၢ်သးဘိယွၤအလၤကပီၤပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤ မၤစၢၤဘၣ်က့ၤ ပဝဲဖိလံၤပျဲၢ်ဘီၣ်သ့ၣ်တဖၣ်, ထိၣ်ဟူးထိၣ်ဂဲၤဘၣ်က့ၤ ပသူၣ်မဲာ်ပသးမဲာ် တၢ်အဲၣ်ဖးကစၢ်သးဘိယွၤအကလုၢ်ကထါန့ၣ် ကအိၣ်ဒီးပှၤကိးနံၤဒဲး, ဒီးတၢ်ထုကဖၣ်သူၣ်ကံၢ်ကညးထီၣ်တၢ်ဆူနအိၣ်န့ၣ် ကအိၣ်ဒီးပှၤကိးလၢအနံၤဒဲးလၢပတၢ်အိၣ်မူပူၤအီၤပၢ်ဧၢ, ဝံသးစူၤဆိၣ်ဂ့ၤသးကညီၤမၤစၢၤက့ၤပှၤ, ပၢၤက့ၤပှၤ မုၣ်ကီၤလံၢ် တၢ်လ့ပစီသ့ၣ်တဖၣ်အံၤန့ၣ် သုတဒိၣ်ဘၢပတၢ်အိၣ်မူလၢတဂ့ၤ, တၢ်ကၢၣ်တၢ်ကျူသ့ၣ်တဖၣ်အံၤန့ၣ် သုတဒိၣ်ဘၢပတၢ်အိၣ်မူလၢတဂ့ၤအီၤပၢ်ဧၢ, ဒုးဖှူသ့ၣ်နီၣ်ပှၤ ဒုးသးဆးက့ၤပှၤ ဒုးဆူၣ်ထီၣ်က့ၤပသးအဂံၢ်ဘါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပဟံၣ်ဒူၣ်ဃီထၢသ့ၣ်တဖၣ်အံၤန့ၣ် ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ဂၤမံၤဂၤမံၤလီၤ. တဒ်သိးသိးဘၣ် သနာ်က့တၢ်ဆိၣ်ဂ့ၤတမံၤဃီန့ၣ် ကလီၤဘၣ်ဝဲလၢပဝဲကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးအလိၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်အကျါလီၤ ပသ့ၣ်နီၣ်ဘၣ်က့ၤပသရၣ်ဒိၣ်လီၤ. အခဲအံၤပသ့ၣ်ညါလၢ ဘၣ်အိၣ်ဝဲဒၣ်လၢတၢ်ဟ့ၣ်ခီဟ့ၣ်နီၤ ဘၣ်လဲၤဟ့ၣ်ခီဟ့ၣ်နီၤကစၢ်သးဘိယွၤအကလုၢ်ကထါအပူၤစ့ၢ်ကီးန့ၣ်လီၤ. အဃိပၢ်ဧၢ, အိၣ်ဒီးအီၤ လဲၤတၢ်ဒီးအီၤ အံးထွဲကွၢ်ထွဲအီၤ ဆိၣ်ဂ့ၤအီၤ ဟ့ၣ်ဂံၢ်ဟ့ၣ်ဘါအီၤထူထူတီတီန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးစံးဖှိၣ်ဘၣ်စ့ၢ်ကီးဒ် ကစၢ်အဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ အါသနၢၣ် အဝဲသ့ၣ်တဖၣ်န့ၣ် အဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲခရံာ်တၢ်အိၣ်ဖှိၣ်, အဲၣ်ပဝဲဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်အကလုာ်ကလုာ်အမျိုးမျိုးလီၤ. ဒီးတကးဒံးဘၣ် ထီဘိဒီးထီဘိလီၤ. ပှၤလၢအလိၣ်ဘၣ် ကစၢ်သးဘိယွၤအတၢ်မၤစၢၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢ တအိၣ်မံခ့မံသပ့ၤဘၣ်. အဝဲသ့ၣ်တဖၣ်န့ၣ် စီၤမဲာ်စီၤနါ ဒီးဂုာ်ကျဲးစၢး ဒီးဟ့ၣ်မၤဘူၣ်မၤတီၢ်လီၤတၢ်န့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးဒၣ်လဲာ်န့ၣ် ပတသ့ၣ်ညါအမံၤဘၣ်. ပသ့ၣ်ညါအမံၤစှၤဂၤန့ၣ်လီၤ. သနာ်က့အဝဲသ့ၣ်တၢ်အိၣ်မူန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါ နီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဆူထံၣ်န့ၢ်တၢ်ဖံးတၢ်မၤလၢအဖံးမၤဝဲ, ဒီးဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်သးတၢ်ထုကဖၣ်, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ခီဖျိလၢနကိးက့ၤပတံၤ KG ဘၣ်အဃိ, ဒီးပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မၤအဆၢကတီၢ်န့ၣ်လီၤ. ဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်အံၤ ကိးဒံနီၢ်ဂၤဒဲး, မၤကလၢၤဘၣ်က့ၤအဝဲသ့ၣ်သူၣ်မဲာ်သးမဲာ်, ဒုးသူၣ်မံသးမုာ်အဝဲသ့ၣ် အဒီပုၢ်ဝဲၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိး ပထံၣ်ဘၣ်စ့ၢ်ကီးအဝဲသ့ၣ်တဖၣ်န့ၣ် သူၣ်မံသးမုာ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်သ့ၣ်နီၣ်ဆၢဂ့ၤဆၢဝါဘၣ်က့ၤဒံး ဖိခွါခံဂၤလၢလဲၤဖံးလဲၤမၤတၢ်လၢတၢ်လီၢ်ယံၤ, ဒီးဟဲက့ၤတတုၤဘၣ်. အဃိသတးပၢ်ဧၢ, အဝဲသ့ၣ်တဖၣ်ဒုးန့ၢ်နၢ်ဟူဝဲဒၣ်ပၢ်ကစီၣ်လံ, ဒီးအကျါန့ၣ် ပသ့ၣ်ညါဘၣ်လၢပပုၢ်ဒ့ခွါစီၤမ့ထူလီၤ. အကအိၣ်တဆူၣ်ကဲၣ်ဆိးဘၣ် တၢ်ဘၣ်တမုာ်ဘၣ်အီၤစ့ၢ်ကီးန့ၣ်လီၤ. အဃိပၢ်ဧၢ, ဒုးအိၣ်ဂံၢ်အိၣ်ဘါ ဒုးအိၣ်ဆူၣ်အိၣ်ချ့က့ၤအီၤ, ကပှဲၤက့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးပပုၢ်ဖိဒံးလၢတၢ်လီၢ်ယံၤစ့ၢ်ကီး, ဒုးသူၣ်မံသးမုာ် ဒုးသူၣ်ခုသးခုက့ၤအီၤ, မၤမံမၤမုာ်က့ၤအီၤစ့ၢ်ကီးန့ၣ်တက့ၢ်. ဒီးတၢ်မၤမုာ်တၢ်ဘါမ့ၢ်ဂ့ၤ, ဒီးခဲမုၢ်ဆ့ၣ် ခဲမုၢ်နၤကဒီးတနၤကျၢၤ တၢ်ဆိးသီမ့ၢ်ဂ့ၤ, ခဲမုၢ်ဆ့ၣ် တၢ်ကပာ်လီၤက့ၤဒဲဟီၣ်ခိၣ် တၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ် ကလဲၤသးလၢအဂ့ၢ်အဝီ ဘၣ်လီၢ်ဘၣ်စးအဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟဲဒီးပာ်ဖျါထီၣ် တၢ်အဲၣ်တၢ်ကွံသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢစူၢ်က့ၤနာ်က့ၤနၤသ့ၣ်တဖၣ်န့ၣ်လီၤ. ပအိၣ်လၢဆၢကတီၢ်လၢအိၣ်လၢအလွဲၢ်အကလုာ်ဆၢကတီၢ်, ပကမ့ၢ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်က့ၤဒီးတၢ်ဆီၣ်လီၤက့ၤသးလၢကစၢ်သးဘိယွၤအခီၣ်ထံးမဲာ်ညါ, ဒီးပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ ကွၢ်ထီၣ်တၢ်လိၤလိၤလၢကစၢ်သးဘိယွၤအအိၣ်, ပကအိၣ်က့ၤဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ လၢပတၢ်အိၣ်မူပူၤ, ဒီးထီဘိဒီးထီဘိန့ၣ် ပ ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ စံးဘျုးစံးထီၣ်ပတြၢၤနၤ, ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဂံၢ်ထီၣ်က့ၤတၢ်ဆိၣ်ဂ့ၤလၢဘၣ်ပှၤ လၢပတၢ်အိၣ်မူပူၤကိးဒံးနီၢ်ဂၤဒဲးအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မးလၢ ပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒုန့ၣ် တမ့ၢ်လၢတၢ်လၢတၢ်ပှဲၤဘၣ်. အအိၣ်လီၤတဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤလီၤ. ဆိၣ်ဂ့ၤမးလၢပှဲၤန့ၣ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ပဃ့တၢ်တမ့ၢ်လၢပတၢ်ဂ့ၤတၢ်ဝါဘၣ်. ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့ကညးနၤ ဒီးပစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်